တၢ်လၤကပီၤ မ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပအိၣ်ဒီးတၢ်ဆၢကတီၢ် တၢ်ခွဲးတၢ်ယာ်လၢကစၢ်ဟ့ၣ်ပှၤ လၢပကသုးဘူးသးဆူအအိၣ် ဒီးအိၣ်မူလၢကစၢ်အတၢ်ကတဲာ်ကတီၤသ့ၣ်တဖၣ်အပူၤ လၢတနံၤညါအံၤအဃိဒီး တၢ်အဆိကတၢၢ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနံၤညါအံၤ ယွၤအကလုၢ်ကထါ တၢ်မ့ၢ်တၢ်တီ ဒ်ပနၢ်ဟူတ့ၢ်လံအသိး ဖဲလၢလံာ်ဧ့ၤဘြံၤအဆၢဒိၣ် 2 အဆၢဖိ 1 ထဲတဆၢန့ၣ်လီၤ. တၢ်လၢပနၢ်ဟူန့ၣ် ဒ်သိးပသုတလဲၤပူၤကွံာ်အီၤတဂ့ၤဒီး ပကဘၣ်ပလီၢ်ပသး. အဃိဒီးတၢ်ဂ့ၢ်လၢတနံၤညါအံၤ ပကမၤလိသကိးဒီးတၢ်ဂ့ၢ်အခိၣ်တီ ယပာ်လီၤယဲဒၣ်လၢ ပလီၢ်သုသး, ပလီၢ်သုသး. တၢ်ဂ့ၢ်ဖိအိၣ်ဝဲဒၣ်သၢဘီ လၢပကမၤလိဒီးဟံးန့ၢ်သကိးသးအတၢ်ဂံၢ်တၢ်ဘါ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဂ့ၢ်တၢတဘီန့ၣ် ပလီၢ်နသးလၢတၢ်လီၤထွံယံၤဒီးယွၤ, ပလီၢ်နသးလၢတၢ်လီၤထွံယံၤဒီးယွၤ. တၢ်တဲဝဲဒၣ်တဘျီ နီၢ်ဒီမါဝၤအိၣ်ဝဲဒၣ်ခံဂၤ ဖဲလၢအဖိမုၣ်လၢလဲၤမၤလိတၢ်လၢတၢ်လီၢ်အယံၤ ဒီးအဝဲသ့ၣ်အိၣ်တၢ်ဆိးတၢ်အလီၢ်အမံးလၢ် 60 ဒီးဖိမုၣ်ဖိအံၤ လၢတၢ်မၤလိနံၣ်တဝာ် first semester ဝံၤအလီၢ်ခံန့ၣ် ကဘၣ်ဟဲက့ၤဝဲဒၣ်လၢတၢ်အိၣ်တၢ်ဆိးအလီၢ် မိၢ်ပၢ်ခံဂၤလဲၤဒီးအိၣ်အီၤန့ၣ်လီၤ. ဖဲန့ၣ်န့ၣ်လၢအဝဲသ့ၣ်အတၢ်ဟဲက့ၤအဆၢကတီၢ်န့ၣ် လၢတၢ်အိၣ်ဘှံးအိၣ်သါတစိၢ်ဖိ ဒီးလၢတၢ်ဟးကသုၣ်ကသီအဂီၢ်န့ၣ် အဝဲသ့ၣ်ဟဲက့ၤတရံးဝဲဒၣ်အသိလ့ၣ်အခိၣ် ဆူပီၣ်လဲၣ်တခီ ဒီးလဲၤတုၤဝဲဒၣ်လၢပီၣ်လဲၣ်ဒီးအိၣ်ဘှံးအိၣ်သါန့ၣ်လီၤ. ဖဲန့ၣ်န့ၣ် တဲဝဲဒၣ်ပၢ်တဂၤန့ၣ် ထံၣ်ဝဲဒၣ် လၢပီၣ်လဲၣ်အပူၤန့ၣ် လၢကၢၢ်ကၢစၢးမ့ၢ်နီၤ လၢကၢၢ်အကပၤန့ၣ် ချံဖိသ့ၣ်တဖၣ် ဘၣ်တၢ်ဆီလီၤဃာ်အီၤတဘ့ၣ်တဘ့ၣ် ဒီးအိၣ်ဒီးနီၢ်သက့ၤသ့ၣ်တဖၣ် တဂၤတဘ့ၣ်တဂၤတဘ့ၣ်ဒၣ်ဝဲစုာ်စုာ်န့ၣ်လီၤ. လၢအကျါ ချံဖိတဘ့ၣ်န့ၣ် တဲဝဲဒၣ် နီၢ်သက့ၤတအိၣ်ဘၣ် ဒီးတဘၣ်တၢ်စၢဃာ်အီၤဘၣ်. အဃိသတးန့ၣ်ဒီး ကွၢ်ဝဲဒၣ်ဒီးထံၣ်ဝဲဒၣ်လၢချံဖိတဘ့ၣ်အံၤန့ၣ် လီၤထွံဝဲဒၣ် ကယီဖိကယီဖိ ကယီဖိကယီဖိ ဒီးတၢ်ဆၢကတီၢ်ယံာ်ထီၣ်ယံာ်ထီၣ်န့ၣ် တဲဒၣ်တုၤဝဲဒၣ်လၢပီၣ်လဲၣ်အခၢၣ်သး ဒီးပီၣ်လဲၣ် ယံၤဝဲဒၣ်ဒီးကၢၢ်ဒီးတုၤဝဲဒၣ်လၢပီၣ်လဲၣ်အပူၤန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်ပၢ်တဂၤအံၤ လၢအဝဲဒၣ်အတၢ်ဟဲက့ၤကျဲဒီတဘိညါအပူၤန့ၣ် အဝဲဆိကမိၣ်ထီၣ်ဝဲဒၣ်လၢ တနံၤညါအံၤ ချံဖိတဘ့ၣ်အံၤ သိၣ်လိယၤဒီးယဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢပတၢ်အိၣ်မူ ပယံၤဒီးကစၢ်ယွၤန့ၣ်တသ့ဘၣ်. လၢပီၣ်လဲၣ်အပူၤန့ၣ်အိၣ်ဒီးကလံၤမုၢ်တြၤသ့ၣ်တဖၣ်, ပီၣ်လဲၣ်အပူၤန့ၣ်အိၣ်ဒီးလပီဒိၣ်သ့ၣ်တဖၣ် လၢကမၤဟးဂီၤချံဖိတဘ့ၣ်အံၤန့ၣ်လီၤ. တတုၤကလာ်ချံဖိတဘ့ၣ်အံၤ အတၢ်အိၣ်မူန့ၣ်ကဟးဂီၤဝဲဒၣ်လီၤ. အဃိဒီး တနံၤညါအံၤတၢ်သိၣ်လိယၤ လၢတဲဝဲဒၣ် ယဘၣ်အိၣ်ဘူးဘူးတံၢ်တံၢ်ဒီးကစၢ်ယွၤလၢယတၢ်အိၣ်မူအပူၤ ဃုာ်ဒီးယဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ကိးဂၤဒဲး, ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဘူးဘူးတံၢ်တံၢ်ဒီးကစၢ်ယွၤ, အဝဲဒၣ်မၤလိန့ၢ်ဝဲဒၣ် တၢ်ဂံၢ်တၢ်ဘါအါမးန့ၣ်လီၤ. အဃိဒီးပမ့ၢ်ကွၢ်လၢလံာ်ဧ့ၤဘြံၤ အဆၢဒိၣ် 2 အဆၢဖိ 1 န့ၣ် ဒ်မ့ၢ်ကပနၢ်ဟူတ့ၢ်လံအသိးလီၤ. တၢ်လၢပနၢ်ဟူ ဒ်သိးပသုတလဲၤပူၤကွံာ်အီၤတဂ့ၤဒီး ပကဘၣ်ပလီၢ်ပသး. နီၢ်နီၢ်တခီပမ့ၢ်ကွၢ်က့ၤ ညီနုၢ်န့ၣ်ချံ ဒ်သိးဒီးအသုတလီၤထွံတဂ့ၤအဂီၢ်န့ၣ် ဘၣ်တၢ်ဟံးဃာ်ဂၢၢ်ကျၢၤအီၤလၢနီၢ်သက့ၤန့ၣ်လီၤ. တနံၤညါအံၤ ပဝဲနၤယၤ ပတၢ်အိၣ်မူသ့ၣ်တဖၣ်စ့ၢ်ကီး အလီၢ်အိၣ်စဲဃဲးလၢပကဘၣ်ပာ်သူၣ်ပာ်သးက့ၤ, ပကဘၣ်အိၣ်ဒီးတၢ်ပလီၢ်ပဒီသး လၢတၢ်လီၤထွံယံၤဒီးကစၢ်ယွၤန့ၣ်လီၤ. နီၢ်သက့ၤလၢပပာ်လီၤအီၤန့ၣ် မ့ၢ်ဖဲလဲၣ်, ပကက့ၤဆိကမိၣ်ထီၣ်က့ၤ. ဒီးပမ့ၢ်ကွၢ်လၢလံာ်ဧ့ၤဘြံၤ တၢ်ကွဲးသ့ၣ်တဖၣ်အပူၤပာ်ဖျါဝဲဒၣ် စီၤမိၤၡ့အတၢ်သိၣ်တၢ်သီန့ၣ် ပသန့ၤပသးသ့, ဒီးလိၣ်လၢပစူၢ်အကလုၢ်လီၤ. မ့မ့ၢ်တၢ်ကစီၣ်လၢယွၤအဖိခွါန့ၣ် အစိကမီၤဒိၣ်တက့ၢ်လီၤ. အဃိသတးန့ၣ်ဒီး တၢ်အုၣ်က့ၤခီၣ်က့ၤပှၤလၢကစၢ်ယ့ၣ်ၡူးခရံာ်အပူၤန့ၣ် အကါဒိၣ်နီၢ်မးအဃိဒီး ကစၢ်ယ့ၣ်ၡူး ပကဘၣ်ကနၣ်အကလုၢ်, ဒီး ပတဘၣ်ထွဲဃုာ်ဒီးပသးအီၤန့ၣ်တသ့ဘၣ်. ပတဘၣ်ထွဲဃုာ်ဒီးပသးဒီးကစၢ်ယ့ၣ်ၡူးန့ၣ်တသ့ဘၣ်. အဃိသတးန့ၣ်ဒီး တနံၤညါအံၤ တၢ်လီၤတံၢ်လီၤဆဲး လၢကမၤဂၢၢ်ကျၢၤပှၤ ဒီးပတၢ်ဘၣ်ထွဲဒီးကစၢ်ယွၤန့ၣ် မ့ၢ်ဒၣ် ပကဘၣ်ပာ်လီၤ ပတၢ်ရ့လိာ်ဘၣ်ထွဲလိာ်ပသးဒီးကစၢ်ယွၤအနီၢ်သက့ အဂၢၢ်အကျၢၤလၢအမ့ၢ်ဝဲဒၣ် လၢၢ်လၢယ့ၣ်ၡူးအပူၤန့ၣ်လီၤ. လၢၢ်လၢယ့ၣ်ၡူးအပူၤန့ၣ်လီၤ. တၢ်စဲဘူးဒီးကစၢ်ယွၤ ကမၤပူၤဖျဲးပှၤလၢ ကယဲၢ်မ့ၢ်တၢ်လီၤထွံလီၤယွၤလၢတၢ်အၢတၢ်သီအပူၤန့ၣ်လီၤ. အဃိဒီးတၢ်ဂ့ၢ်တၢတခါလၢအမ့ၢ်ဝဲဒၣ် လီၤထွံယံၤဒီးကစၢ်ယွၤအဂ့ၢ်န့ၣ် ပကပာ်သူၣ်ပာ်သးအီၤ. ပှၤလၢအလီၤထွံသ့ၣ်တဖၣ် ချံဖိတဘ့ၣ်လၢအလီၤထွံန့ၣ် တမ့ၢ်လီၤထွံဝဲဒၣ် ရီကနၣ်ဒီးလီၤထွံဝဲဒ်န့ၣ်ဘၣ်. လီၤထွံဒၣ်ကယီကယီ ကယီကယီဖိလီၤ. နမ့ၢ်တကွၢ်အီၤလီၤတံၢ်လီၤဆဲးန့ၣ် နတပာ်သူၣ်ပာ်သးဘၣ်. ဒ်န့ၣ်အသိးလီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်အိၣ်မူ တဘျီဘျီ ပတပာ်သူၣ်ပာ်သးလၢပတၢ်လီၤထွံလၢတၢ်အဂုၤအဂၤဘၣ်. ပယံၤဒီးကစၢ်ယွၤ ဒီးတခီပၤန့ၣ် ပလီၤထွံလၢတၢ်အဂုၤအဂၤ ဒ်ပစံးတၢ်အသိး တၢ်အၢတၢ်သီသ့ၣ်တဖၣ်အပူၤန့ၣ် ပတပာ်သူၣ်ပာ်သးဘၣ်. ဘၣ်ဆၣ်တနံၤညါအံၤ ပကပာ်သူၣ်ပာ်သးက့ၤ ဒီးပကဆိကမိၣ်က့ၤ ပကဂုာ်ကျဲးစၢးဒီး မၤဘူးပသးဒီးကစၢ်ယွၤနီၢ်နီၢ် လၢပတၢ်အိၣ်မူအပူၤန့ၣ်တက့ၢ်. တၢ်ဂ့ၢ်ခံဘီတဘီ ပလီၢ်ပသး လၢပတၢ်ပာ်သူၣ်ပာ်သးန့ၣ်တက့ၢ်. ပလီၢ်ပသး လၢပတၢ်ပာ်သူၣ်ပာ်သးအဖီခိၣ်န့ၣ်တက့ၢ်. တၢ်တဲဝဲဒၣ်တဘျီ လၢကီၢ်ကၤနၤ, ကီၢ်ကၤနၤန့ၣ် မ့ၢ်ပှၤသူဖံးဖိသ့ၣ်တဖၣ်အိၣ်တၢ်ဆိးတၢ်အကီၢ်, ဒီးလၢဝ့ၢ်အဲခရၣ် ဝ့ၢ်အဲခရၣ်အပူၤန့ၣ် တဲဝဲဒၣ် လၢဝ့ၢ်တဖျၢၣ်အံၤအပူၤန့ၣ် တၢ်သဘံၣ်ဘုၣ်သ့ၣ်တဖၣ် တၢ်အ့ၣ်လိာ်ဆိးက့လိာ်သး အိၣ်ထီၣ်ဝဲဒၣ်ကိးနံၤဒဲး ထီဘိတဘိယူၢ်ဃီန့ၣ်လီၤ. တၢ်ဂ့ၢ်တခီန့ၣ်မ့ၢ်ဒ်အံၤန့ၣ်လီၤ. တဲဝဲဒၣ် သိလ့ၣ်ဒိးလဲဖိ, သိလ့ၣ်ဒိးလဲဖိ taxi ဒီးသိလ့ၣ်ဖးဒိၣ်လၢအမ့ၢ်ဝဲဒၣ် bus သ့ၣ်တဖၣ်န့ၣ် အဝဲသ့ၣ်ပှၤနီၢ်သိလ့ၣ်သ့ၣ်တဖၣ်န့ၣ် ဂုာ်ဟံးန့ၢ်ဝဲဒၣ်ကျဲ, ဒီးကျဲအီၤန့ၣ်အံၣ်, အဝဲသ့ၣ် ပြၢလိာ်အသး ဒီးဂုာ်ဟံးန့ၢ် ပှၤလဲၤတၢ်ဖိသ့ၣ်တဖၣ်. အဃိသတးန့ၣ်ဒီး တဲဒၣ် တၢ်အ့ၣ်လိာ်ဆိးက့လိာ်အသးသ့ၣ်တဖၣ်န့ၣ် အိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. တုၤဒၣ်လဲာ်လၢ တီၤလီၤအသး, အ့ၣ်လီၤအသး, ဝၢ်လီၤအသး, ဒီးတၢ်သွံၣ်တၢ်စီသ့ၣ်တဖၣ်ဒၣ်လဲာ်ဘၣ်ယွၤဝဲဒၣ်န့ၣ်လီၤ. ဒီးပှၤကွဲးလံာ်န့ၣ် အဝဲတဲဝဲဒၣ်ဒ်အံၤန့ၣ်လီၤ. တဲဒၣ်ဘၣ်တနံၤလၢသးလဲၤဟးလၢဝ့ၢ်အဲခရၣ်အပူၤန့ၣ်ဒီး တၢ်မၤအသးတခါလၢသးထံၣ်ဘၣ်ဒီး သးဒိးန့ၢ်တၢ်ဂံၢ်တၢ်ဘါအါမး. တဲဝဲဒၣ်ပှၤနီၢ်သိလ့ၣ်ဖးဒိၣ်တဂၤ, ဒီးပှၤနီၢ်သိလ့ၣ်ဒိးလဲဖိတဂၤ, အဝဲသ့ၣ်ခံဂၤသတူၢ်ကလာ်လၢကျဲအသနၢၣ်န့ၣ် ဘၣ်ဒိဘၣ်ထံးန့ၣ်လီၤ. ဒီးဖဲန့ၣ်န့ၣ် သးဆိကမိၣ်လၢတၢ်ခံဂၤဒုန့ၣ် ကအ့ၣ်လိာ်ဆိးက့လိာ်အသး, ကမၤသံမၤဝီလိာ်အသးဒီး လၢတၢ်မၤဖးဒိၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တမ့ၢ်ဒ်န့ၣ်ဘၣ်. တဲဝဲဒၣ်ပှၤနီၢ်သိလ့ၣ်ဖးဒိၣ်တဂၤန့ၣ် ဟဲစံၣ်လီၤဝဲဒၣ်လၢသိလ့ၣ်အဖီခိၣ်, ဒီးထိၣ်ကစှၤလီၤအသး, ဒီးပာ်အမဲာ်နံၤကမှံ, အတၢ်ပာ်သူၣ်ပာ်သးသ့ၣ်တဖၣ်အံၤန့ၣ် ပာ်ဝဲဒၣ်လၢ တၢ်ဆီၣ်လီၤသး တၢ်ထိၣ်ကစှၤလီၤသးနီၢ်နီၢ်အပူၤ, ဒီးအဝဲဒၣ်ဟ့ၣ်ထီၣ်ဝဲဒၣ်တၢ်နံၤကမှံဆူ သိလ့ၣ်, ပှၤသိလ့ၣ်ဒိးလဲဖိအအိၣ်န့ၣ်လီၤ. Driver လၢ taxi driver အအိၣ်န့ၣ်လီၤ. ဖဲန့ၣ်န့ၣ် သးထံၣ်တၢ်မၤအသးတခါအံၤဒီး သးဒိးန့ၢ်တၢ်ဂံၢ်တၢ်ဘါအါမးန့ၣ်လီၤ. တနံၤညါအံၤ တၢ်လၢ ပကတဲလဲၣ် အဖံးအဆၢသ့ၣ်တဖၣ်, တၢ်လၢ ကကဲထီၣ်တၢ်အ့ၣ်လိာ်ဆိးက့လိာ်သ့ၣ်တဖၣ်, တၢ်လၢကကဲထီၣ် တၢ်သူၣ်ဘၣ်တံာ်တာ်သးဘၣ်တံာ်တာ်လၢပဝဲသ့ၣ်တဖၣ်အဂီၢ်န့ၣ် ထဲဒၣ်တၢ်ထိၣ်ကစှၤလီၤသး, ဒီးထဲဒၣ်တၢ်နံၤတၢ်အ့ဖိတဘီ, ဒီးထဲဒၣ်တၢ်သးခုဖိတခါ မၤနၢၤတၢ်မ့ၢ်သ့န့ၣ် အလီၢ်အိၣ်စ့ၢ်ကီးလၢတနံၤညါပကဘၣ်ပလီၢ်ပသး လၢပကဘၣ်အိၣ်မူဒီးဟံးဃာ် ပတၢ်ပာ်သူၣ်ပာ်သးလၢအဂ့ၤ လၢပတၢ်အိၣ်မူတၢ်လဲၤခါဆူညါစ့ၢ်ကီးန့ၣ်လီၤ. အဃိဒီးတၢ်ကွဲးဖိတခါတဲဝဲဒၣ်, တၢ်ပာ်သူၣ်ပာ်သးလၢအဂ့ၤ တမ့ၢ်ထဲအမၤဟါမၢ်တၢ်အိၣ်သးလၢအဖံးဆၢဘၣ်, ဒုးဟါမၢ်တၢ်ဖံးဆၢလၢပပူၤစ့ၢ်ကီးန့ၣ်လီၤ. တမ့ၢ်ထဲမၤဟါမၢ်တၢ်လၢအဖံးဆၢသ့ၣ်တဖၣ်ဘၣ်, မၤဟါမၢ် တၢ်ဖ့ၣ်ဆၢသ့ၣ်တဖၣ်လၢအိၣ်လၢပနီၢ်ကစၢ်ဒၣ်ဝဲပပူၤစ့ၢ်ကီးန့ၣ်လီၤ. အအံၤတၢ်ပာ်သူၣ်ပာ်သးလၢအဂ့ၤန့ၣ်လီၤ. အဃိဒီး ပမ့ၢ်ကွၢ်လၢလံာ်အ့းဖ့းစူး, လံာ်အ့းဖ့းစူး အဆၢဒိၣ် 4 အဆၢဖိ 31 တုၤလၢ 32 န့ၣ် ပကထံၣ်ဘၣ်ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤဒ်အံၤန့ၣ်လီၤ. 31, 32 ကယဲၢ်တၢ်အခါ, ဒီးတၢ်သးဒိၣ်, ဒီးတၢ်သးဟ့, ဒီးတၢ်ကလၤတၢ်, ဒီးဒုၣ်ဒွဲၣ်တၢ်, ဒီးကယဲၢ်တၢ်အအၢအသီခဲလၢာ်န့ၣ် ကွံာ်တ့ၢ်ကွံာ်တက့ၢ်. ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်, ဒ်ယွၤအိၣ်လၢခရံာ်အပူၤပျၢ်သုတၢ်အသိးန့ၣ်တက့ၢ်. ပလီၢ်ပသးလၢတၢ်ပာ်သူၣ်ပာ်သးန့ၣ်တက့ၢ်. ကစၢ်ယွၤန့ၣ်အိၣ်လၢ ပၢ်အပူၤဒီး အဝဲဒၣ်ပျၢ်ကယဲၢ်မ့ၢ် ပတၢ်အၢတၢ်သီ ပတၢ်ကမူၤကမၣ်သ့ၣ်တဖၣ်အသိး, ပဝဲစ့ၢ်ကီးလၢပတၢ်ပာ်သူၣ်ပာ်သးအဖီခိၣ်န့ၣ် ပကဘၣ်ပလီၢ်ပသးလၢ ပတၢ်စၢဃာ်ပှၤဂၤအတၢ်ကမၣ်သ့ၣ်တဖၣ်န့ၣ်လီၤ. မ်ပကကွံာ်တ့ၢ်ကွံာ်, ဒီးတနံၤညါအံၤ ပကမၤဂ့ၤထီၣ်က့ၤ ပတၢ်အိၣ်မူပတၢ်ပာ်သူၣ်ပာ်သး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ်တက့ၢ်. တၢ်တဲဝဲဒၣ် သထ့ဖးဒိၣ်တဂၤ ပှၤထူးပှၤတီၤတဂၤ အဝဲဒၣ် လဲၤနုာ်ဝဲဒၣ်လၢတၢ်ဆးတၢ်အကျး, ဒ်သိးဒီးအဝဲကဆး ကဘီဂ့ၤက့ၤဝဲဒၣ် အစ့ကူစ့ကၤသ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ်လၢတၢ်နုာ်လီၤလၢကျးအပူၤတဘျီဃီန့ၣ် အဝဲဒၣ်ထံၣ်ဝဲဒၣ်တၢ်ကွဲးဖိသ့ၣ်တဖၣ်ဒီး အဝဲဒၣ်ဒိးန့ၢ်တၢ်ဂံၢ်တၢ်ဘါတုၤဒၣ်လဲာ်အသးဒၣ်လဲာ် ဆီတလဲအသးန့ၣ်လီၤ. တဲဝဲဒၣ်ပိာ်မုၣ်တဂၤ, ပိာ်မုၣ်တဂၤဒၣ်လဲာ်န့ၣ် မ့ၢ်ဝဲဒၣ်မိၢ်မုၣ်ကမဲလီၤ. ဘၣ်ဆၣ်အဝဲဒၣ်လုၢ်အီၣ်အတၢ်ဆးအတၢ်ဖံး, လုၢ်အီၣ်အသးသမူလၢအတၢ်ဆးတၢ်ဖံးတၢ်လၢ 40 အဘျဲၣ်လံ. အနံၣ် 40 ဘျဲၣ်လံလၢအဝဲဒၣ်အကျးအပူၤလၢဂီၤပၤအလိၤန့ၣ် ကွဲးလီၤဟးဝဲဒၣ်တၢ်ကွဲးဖိသ့ၣ်တဖၣ်အါမးအကျါန့ၣ် ပှၤလၢကလဲၤဆးအကူအကၤတဂၤ ထံၣ်ဘၣ်ဝဲတၢ်ကွဲးတခါဒီး အတၢ်အိၣ်မူဆီတလဲအသးန့ၣ် မ့ၢ်တၢ်ကွဲးမနုၤလဲၣ်. တဲဝဲဒၣ်, ပမၤဂ့ၤထီၣ်က့ၤနကူနသိးသ့ဝဲလီၤ. ဘၣ်ဆၣ်ထဲဒၣ်ကစၢ်ယွၤန့ၣ် မၤဂ့ၤထီၣ်နသူၣ်နသးကသ့လီၤ. ပမၤဂ့ၤထီၣ်နကူနသိးသ့ဝဲလီၤ. ဘၣ်ဆၣ်ထဲဒၣ်ကစၢ်ယွၤန့ၣ် မၤဂ့ၤထီၣ်နသူၣ်နသးကသ့လီၤ. အဃိဒီးတနံၤညါအံၤ ပလီၢ်သူၣ်ပလီၢ်သးလၢပတၢ်ပာ်သူၣ်ပာ်သး တၢ်အိၣ်မူလၢကစၢ်ယွၤအစုပူၤ ဒ်သိးဒီးအဝဲဒၣ်ကမၤဂ့ၤထီၣ်က့ၤပတၢ်ပာ်သူၣ်ပာ်သးန့ၣ်တက့ၢ်. တၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. ပလီၢ်ပသး ပလီၢ်နသး လၢတၢ်ဖံးတၢ်မၤအပူၤန့ၣ်တက့ၢ်. လၢတၢ်ဖံးတၢ်မၤအပူၤန့ၣ်တက့ၢ်. အ့းဖ့းစူးအဆၢဒိၣ် 5 အဆၢဖိ 15 တုၤလၢ 21 န့ၣ် ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤဒ်လဲၣ်. 5 အဆၢဖိ 15 တုၤလၢ 21 န့ၣ်တဲဝဲဒၣ်, မၤသးဒ်န့ၣ်ဒီးတိၢ်သုသး, ဒ်သိးသုကလဲၤကွီၢ်အသိးဘၣ်, မ့ၢ်ဒ်ပှၤကူၣ်တၢ်သ့အသိးန့ၣ်တက့ၢ်. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီလီၤ. မၤသးဒ်န့ၣ်ဒီးကဲထီၣ်လၢပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. ဒီးအီမူၤသုသးလၢစပံးထံတဂ့ၤ, လၢအဝဲန့ၣ်အပူၤ မ့ၢ်တၢ်လုၢ်ကိလုၢ်ကပၤလီၤ. မ့မ့ၢ်အိၣ်လၢပှဲၤဒီးသးန့ၣ်တက့ၢ်. ကတိၤလိာ်သုသးလၢထါစံးထီၣ်ပတြၢၤ, ဒီးတၢ်သးဝံၣ်, ဒီးထါဘၣ်ဃးဒီးသးန့ၣ်, ဒီးအုၣ်ထီၣ်, ဒီးစံးထီၣ်ပတြၢၤကစၢ်လၢသုသူၣ်ကံၢ်သးလဲတက့ၢ်. စံးထီၣ်ပတြၢၤပၢ်ယွၤအဘျုးအဖှိၣ်တဘိယူၢ်ဃီ လၢတၢ်ခဲလၢာ်အဃိ, လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. ပာ်လီၤလိာ်သုသးသကိးသကိးလၢသုဖီလာ်, လၢတၢ်ပျံၤခရံာ်အပူၤတက့ၢ်. တၢ်ဖံးတၢ်မၤလၢတနံၤညါအံၤ လံာ်အ့းဖ့းစူး ဆၢဒိၣ် 5 ဆၢဖိ 15 တုၤလၢ 21 န့ၣ် သိၣ်လိပှၤလီၤတံၢ်လီၤဆဲးလီၤ. တၢ်မၤလၢပမၤအီၤသ့ၣ်တဖၣ် တဘျီဘျီ ပအိၣ်ဒီးပခီၣ်အတၢ်ထွဲ လၢပတၢ်လဲၤကျဲသ့ၣ်တဖၣ်, တဘျီဘျီပအိၣ်ဒီးပစုအတၢ်မၤ လၢပသးသမူအတၢ်လဲၤ, တဘျီဘျီပအိၣ်ဒီးပှၤလၢပဒိကနၣ်အကလုၢ် လၢပသးသမူအတၢ်လဲၤန့ၣ်လီၤ. တနံၤညါအံၤ ယွၤမ့ၢ်တၢ်ဂ့ၤ, ဒီးကစၢ်ယွၤအဝဲဒၣ်သ့ၣ်ညါ ပတၢ်ဖံးတၢ်မၤအဂ့ၢ်အကျိၤသ့ၣ်တဖၣ်, ဒီးကစၢ်ယွၤသ့ၣ်ညါတၢ်လၢပဆိကမိၣ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ်လီၤ. ပာ်သူၣ်ပာ်သးလၢနတၢ်ဖံးတၢ်မၤအပူၤန့ၣ်တက့ၢ်. မၤကစၢ်ယွၤအတၢ်မၤန့ၣ်တက့ၢ်. မ်ပသုတမ့ၢ်ပှၤသ့ၣ်တဖၣ်လၢ ပျဲမုၣ်ကီၤလံၢ်မၤတၢ်ဒီးပဝဲဒၣ်သ့ၣ်တဖၣ် လၢပတၢ်အိၣ်မူအပူၤန့ၣ်တဂ့ၤ. လံာ်မးသဲ ဆၢဒိၣ် 16 ဆၢဖိ 26 န့ၣ် တဲဝဲဒၣ်ဒ်အံၤန့ၣ်လီၤ. လံာ်မးသဲ အဆၢဒိၣ် 16 အဆၢဖိ 26 န့ၣ် တဲဝဲဒၣ် အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်မၤဟါမၢ်ကွံာ်အသးဒီး, မ့ၢ်အန့ၢ်ဘျုးမနုၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤလၢအသးအဂီၢ်လၢမနုၤတမံၤလဲၣ်. ပအိၣ်မူလၢဟီၣ်ခိၣ်တစိၢ်တလီၢ်ဖိလီၤ. ပမ့ၢ်ဒိးန့ၢ်တၢ်ထူးတၢ်တီၤသ့ၣ်တဖၣ်, ပမ့ၢ်ဒိးန့ၢ်တၢ်အါအါမံၤမံၤလၢဟီၣ်ခိၣ်အံၤဘၣ်ဆၣ်သနာ်က့, တနံၤညါအံၤလၢ ပသူၣ်ဂ့ၤသးကျိၤ လၢပသး မ့ၢ်အိၣ်ဒၣ်အကအိ, မ့ၢ်အိၣ်ဒၣ်အခီလီၤဒုန့ၣ် တနံၤညါအံၤ တၢ်ဘျုးကအိၣ်လၢပဂီၢ်မနုၤတမံၤလဲၣ်. ပာ်သူၣ်ပာ်သးက့ၤလၢပတၢ်ဖံးတၢ်မၤ ဒ်သိးဒီး ကအိၣ်ဒီးတၢ်ဘျုးတၢ်ဖှိၣ်, ဒီးကမ့ၢ်တၢ်ဖံးတၢ်မၤသ့ၣ်တဖၣ်လၢပာ်ဖျါထီၣ်ကစၢ်အလၤကပီၤအဂီၢ်န့ၣ်တက့ၢ်. ယအဲၣ်ဒိးမၤကတၢၢ်က့ၤလၢကစၢ်အကလုၢ်ကထါတတီၤန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 10 အဆၢဖိ 3, ပရူးဘၣ်အီၤကိးဒံနီၢ်ဂၤဒဲး, ဒီးပနၢ်ဟူအီၤထီဘိတဘိယူၢ်ဃီ, ဒီးတလီၢ်လီၢ်တလီၢ်လီၢ် ဖဲလၢတၢ်ဟ့ၣ်ခီဟ့ၣ်နီၤတဘျီဘၣ်တဘျီစ့ၢ်ကီးန့ၣ်လီၤ. လံာ် 1 ကရံၣ်သူး 10 အဆၢဖိ 3 န့ၣ် တဲဝဲဒၣ် လံာ် 1 ကရံၣ်သူး အဆၢဒိၣ် 10 အဆၢဖိ, လံာ် 1 ကရံၣ်သူး အဆၢဒိၣ် 10 ပူၤန့ၣ် ပကထံၣ်ဘၣ်လၢကစၢ်အကလုၢ်ကထါ ပာ်ဖျါဝဲဒၣ်လၢ သုအီၣ်တၢ်မ့ၢ်ဂ့ၤ, လၢသုအီတၢ်မ့ၢ်ဂ့ၤန့ၣ် တနံၤညါအံၤ ပကပာ်သူၣ်ပာ်သး လၢတၢ်လၢပမၤသ့ၣ်တဖၣ်အံၤန့ၣ် မ်အကမ့ၢ်တၢ်လၢအပာ်ဖျါထီၣ်ကစၢ်အလၤကပီၤအဂီၢ်န့ၣ်တက့ၢ်. 10 အဆၢဖိ 31 န့ၣ်လီၤ. Sorry, 10 အဆၢဖိ 31, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. ပာ်သူၣ်ပာ်သးလၢပတၢ်ဖံးတၢ်မၤ, သုတမ့ၢ်ဒ်ပှၤအါဂၤကထံၣ်ပတၢ်မ့ၢ်တၢ်တဂ့ၤ, မ်ပှၤအါဂၤကထံၣ်ကစၢ်ယွၤအတၢ်မ့ၢ်တၢ် ဒီးကစၢ်ယွၤအလၤကပီၤအဂီၢ်န့ၣ်တက့ၢ်. အဃိဒီးလံာ်ဧ့ၤဘြံၤ အဆၢဒိၣ် 2 အဆၢဖိ 1 န့ၣ်သိၣ်လိပှၤ လၢပကဘၣ်အိၣ်ဒီးတၢ်ပလီၢ်ပဒီပသး လီၤတံၢ်လီၤဆဲး လၢတၢ်လၢပနၢ်ဟူသ့ၣ်တဖၣ်, ဒ်သိးဒီးပကအိၣ်မူထွဲမၤထွဲ, ဒ်သိးဒီးပသုတသးပ့ၤနီၣ်လၢပတၢ်အိၣ်မူပူၤတဂ့ၤန့ၣ်လီၤ. အဒိၣ်ကတၢၢ် ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢအဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးန့ၣ် မ်ပသုတသးပ့ၤနီၣ် ဒီးဟးဆှဲးတဂ့ၤ. တနံၤညါပကပလီၢ်ပဒီက့ၤပသး လၢတၢ်မူထွဲမၤထွဲက့ၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢပနၢ်ဟူအီၤလၢပတၢ်အိၣ်မူတဘျီဘၣ်တဘျီအပူၤန့ၣ်တက့ၢ်. ပလီၢ်ပသး, ပလီၢ်နသး လၢတၢ်လီၤထွံယံၤဒီးကစၢ်ယွၤအဂ့ၢ်န့ၣ်တက့ၢ်. ပလီၢ်နသးလၢနတၢ်ပာ်သူၣ်ပာ်သး လၢတနံၤဘၣ်တနံၤတၢ်အိၣ်မူအပူၤန့ၣ်တက့ၢ်. ဒီးသၢမံၤတမံၤဒီးကတၢၢ်တမံၤန့ၣ် ပလီၢ်နသးလၢနတၢ်ဖံးတၢ်မၤအပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤ ပှၤလၢနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီကိးဂၤဒဲး ထူးထူးတီၤတီၤတက့ၢ်. တၢ်ဘျုးဒိၣ်မးန့ၣ်လီၤ.